Okay, okay, hello. ပှၤထါညါဖုကစၢၢ်ဟဲကဒါကဒီးနီၤ, ကတဲပျးသု တၢ်ဂ့ၢ်တၢ်ကျိၤတကဲဖိနီၤ, တၢ်ဂ့ၢ်တၢ်ကျိၤဂၤဒီး ကတဲရှဲထီၣ်က့ၤတကဲး, မ့မ့ၢ်ဘၣ်ဒီးပှၤလၢပဲာ်ထံနီၤဖး, ယဟိတရၣ် ကဲယဲၢ်ဒီးလူၤလဲၡိဒီးနီၤ, ဆံကၠူဒီးလူၤလဲၡိဒီး ကဲယဲၢ်ဒီးလူၤလဲၡိဒီး အဃိန့ၣ် ဘၣ်ဃးလၢပတၢ်သူၣ်ထီၣ်ဆီလီၤ ကီၢ်သူလ့ၤဒိၣ်, ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်အံၤ အဃိန့ၣ် ထါညါအံၤ သးအိၣ်ဟဲတဲရှဲ တဲပျးသု, တဲရှဲတမ့ၢ်ဘၣ် တဲပျးသုကဲး, ပတၢ်လဲၤအကျိၤအကျဲ ပတၢ်တီၤတၢ်မုၢ်လၢ်ကွၢ်စိ. Okay, တချုးလၢပလဲၤဆူ တၢ်ဂ့ၢ်တၢ်ကျိၤဒံး, ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ဒ်အပူၤကွံာ်အသိး ညီနုၢ်အသိး, လၢညါလံၤလံၤနီၤ, မ်တၢ်ထံတၢ်တီ ကစၢ်ယွၤကဆိၣ်ဂ့ၤဘၣ်ယပှၤကလုာ် လၢအဲၣ်တၢ်တီတၢ်လိၤသ့ၣ်တဖၣ်, တၢ်မ့ၢ်တၢ်တီသ့ၣ်တဖၣ်, ယွၤကလဲၤတၢ်ဒီးအဝဲသ့ၣ်တဘိယူၢ်ဃီ, ဒီးအဝဲသ့ၣ် ကသူၣ်ဖှံသးညီလၢယွၤအလၤကပီၤန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. ခဲအံၤန့ၣ် ယကလဲၤဆူတၢ်ဂ့ၢ်တၢ်ကျိၤ, ယအဲၣ်ဒိးတဲရှဲတၢ်ဂ့ၢ်စဲးဖိလၢ ဝဲကဒုန့ၣ် ပဝဲဒၣ်ပှၤဟီၣ်ခိၣ်ဖိပတလၢတပှဲၤနီတဂၤဘၣ်. ဘၣ်ဆၣ်သနာ်က့န့ၣ် အိၣ်ဒီးပတၢ်လီၤတူာ်လီၤကာ်ကိးဂၤဒဲး, ဒ်န့ၣ်စ့ၢ်ကီး ကစၢ်ယွၤအကလုၢ်ကထါဝဲပာ်စၢၤဝဲလီၤတံၢ်လီၤဆဲးတခါ လၢ အဝဲဒၣ် 2 ကွဲးနီၣ်တၢ် အဆၢဒိၣ် 7 ဆၢဖိ 14 န့ၣ် သုမ့ၢ်ဖးဝဲဘၣ်န့ၣ် သုကထံၣ်လီၤနီၤ. ပမ့ၢ်ဘိးဃၣ်က့ၤပကျဲအအၢဆူ ကစၢ်ယွၤအအိၣ်, ဒီးပမ့ၢ်ဆီၣ်လီၤက့ၤပသူၣ်ပသးန့ၣ် ကစၢ်ယွၤကဆိၣ်ဂ့ၤပှၤဒီး ကစၢ်ယွၤကဒုးပူၤဒုးဖျဲးပှၤဒီး တၢ်အၢတၢ်သီသ့ၣ်တဖၣ်. အဃိန့ၣ် ယအဲၣ်ဒိးတဲဒ်န့ၣ် သုကွၢ်ဖးက့ၤန့ၣ်ဝံၤလီၤ. အဃိန့ၣ် ယသးအိၣ်တဲ တၢ်သူၣ်ထီၣ်ဆီလီၤကီၢ်သူလ့ၤ ပသးအိၣ်ဆူၣ်တၢ်သူၣ်ထီၣ်ဆီလီၤကီၢ်သူလ့ၤန့ၣ် တမ့ၢ်ဒံးဂုၤဒံးဂၤဘၣ်. ခီဖျိလၢ ပထံၣ်ဝဲတၢ်အံၤန့ၣ် တၢ်လၢလဲၤတသ့လဲၤတန့ၢ်လဲၤတတြီၢ်လဲၤတဖျိလၢၤဘၣ်. ပတၢ်အံၤန့ၣ် ခါဆူညါန့ၣ် အိၣ်ဒၣ်ပကလီၤမၢ်လီၤန့ၣ်, အဃိန့ၣ် မ့မ့ၢ်ယၤတဂၤန့ၣ် ယပလၢၢ်ဘၣ်န့ၣ်န့ၣ်အဃိန့ၣ်ဒီး ပဂုာ်ကျဲးစၢးအီၤ, ဒီးပဂုာ်ကျဲးစၢးထီးဖှိၣ်လီၤပခိၣ်, ဒီးပတၢၣ်ပီၣ်သကိး, ဒီးပမၤအီၤ တဆီဘၣ်တဆီ, ပဖီထီၣ်ဆိဝဲဒၣ်လၢသုး, ဖီထီၣ်လၢဆိသုးဝံၤဒီး ပဖီထီၣ်လၢပဒိၣ်, အဃိန့ၣ် ပမ့ၢ်ကနၣ်လၢ ပဖုဒီနၢ်တဲလီၤလၢ KBTV ပူၤဖီဒုးမၤသး တဲဝဲပဖီထီၣ်ပဒိၣ်န့ၣ် ဆိဒံးတစဲးဖိ, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယကက့ၤတဲက့ၤလၢခံတစဲးနီၤ, အနီၢ်ကီၢ်ဆိအဖျံးအါန့ၣ် သုထံၣ်ယၤက့ၤဘၣ်လီၤ, ဒီး မ့ၢ်ကနၣ်က့ၤဒီးလၢပှၤတနီၤနီၤတဲဒီး ပှၤအိၣ်ဝဲတနီၤနီၤဒီးတဲဝဲအိၣ်တဂၤခံဂၤ နာ်က့အီၤန့ၣ်ဒီး ပကတဲလၢအဝဲသ့ၣ်ထံၣ်ဝဲဒ်န့ၣ်ဒီးတဲဝဲလီၤ. မ့ၢ်ပသူၣ်ထီၣ်ဆီလီၤပဒိၣ်အံၤန့ၣ် မ့ၢ်ပဟံးတၢ်ဘံၣ်တၢ်ဘၢ ပလၢကမျၢၢ်ထံဖိကီၢ်ဖိဂီၢ်န့ၢ်လံဧါ, တၢ်သံကွၢ်န့ၣ်အိၣ်ထီၣ်ဒ်န့ၣ် ကဲယဲၢ်စကားမ့ၢ်နီၤ ပယီၤဖိတဲဝဲ, မ့ၢ်ပကနၣ်လၢကၠီကၠီကီၢ်သူလ့ၤတဲဝဲန့ၣ်ဒုး တဲဝဲ တဲပပဒိၣ်ဒုး တဲဝဲဒီးနံၤယၤဝဲတခီခီ အနီၢ်ကီၢ်ပာ်ရၢၢ်ဝဲ ကဲယဲၢ်မ့ၢ်နီၤ နာ်က့တၢ်ဂ့ၢ်ကီတအိၣ်ဘၣ်. အဃိန့ၣ် ဝဲပမ့ၢ်က့ၤဆံးပာ်အီၤ ပဆံးပာ်သ့ သနာ်က့ တလိၣ်ပဆံးပာ်ဘၣ်. ပသူၣ်ထီၣ်ဆီလီၤပပဒိၣ်အံၤန့ၣ် ပသူၣ်ထီၣ်ဆီလီၤပသုးမုၢ်ဒိၣ်, ပှၤတဲဝဲလၢပသုးမုၢ်ဒိၣ်အိၣ်ဖဲ 400, 500, 200, 300, ဘၣ်ဆၣ်န့ၣ် ပသုးမုၢ်ဒိၣ်တခါအံၤ မ့ၢ်ဟဲထီၣ်ဖျိးန့ၣ် ပလဲၤတသ့ၣ်ညါဘၣ်နီၤ, အါထီၣ်မးအါထီၣ်လီၤ. အါထီၣ်မးအါထီၣ်လီၤအဃိန့ၣ် ယမၤကနၢၤလၢၤဘၣ်. လၢပကပှ့ၤဟ့ၣ်လီၤက့ၤတၢ်စုကဝဲၤကျိဖိသ့ၣ်နၤ, ဒီးပပှ့ၤတဝဲစၢၤဒုးဘၣ်အဃိန့ၣ် ခဲမုၢ်ကီး ယကထိၣ်သတြီၤန့ၢ်သုတၢ်ခံခါ, အဃိန့ၣ်တၢ်ခံခါအံၤ အဃိန့ၣ်မ့ၢ်တၢ်လၢအရ့ဒိၣ်လၢပဝဲပှၤကညီဖိအဂီၢ်, အဃိန့ၣ် လၢ 1940, 1949, ဒီး 1949, 1950, ဒီး 1951, ဘၣ်တၢ်ဒုးအိၣ်ထီၣ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ် ကီၢ်သူလ့ၤအပဒိၣ် ဖဲဘၣ်န့ၣ် တၢ်ဆီလီၤဝဲၤကျိၤ ဃိးဘိ, တၢ်ဆီလီၤန့ၢ်ဒၣ်ဝဲၤကျိၤဃိးဘိလီၤ. အဃိန့ၣ် ပမ့ၢ်ကွၢ်ခ့ခါဆၢကတီၢ်ဖဲဘၣ်န့ၣ် နာ်က့ တမ့ၢ်လၢပှၤကူၣ်ဘၣ်ကူၣ်သ့လဲၤကူၣ်တမ့ၢ်ယဲဘၣ်နီၤ. အဃိန့ၣ် ဆီလီၤဝဲဝဲၤကျိၤဃိးဘိ, သနာ်က့န့ၣ် ပကီၢ်ခိၣ်စီၤဘၣ်အူကၠံန့ၣ် ထီဘိန့ၣ်ယတဲလီၤ. ဖဲ 1950 န့ၣ်ဒီး ဖဲလါအီကူး 12 သီန့ၣ်ဒီး အဝဲဟ့ၣ်လီၤဝဲအသးသမူဖဲန့ၣ်တဘျီဃီ ဖဲဘၣ်န့ၣ်ဘျီန့ၣ်ဒီး တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် လီၤမၢ်ဝဲလၢပှီၢ်ကလာ်န့ၣ်, အဃိန့ၣ်လၢခံက့ၤန့ၣ်ဒီး ကီၢ်သူလ့ၤအပဒိၣ်အီၤတအိၣ်လၢၤဘၣ်, ကီၢ်သူလ့ၤသုးမုၢ်ဒိၣ်အီၤတအိၣ်လၢၤ, အိၣ်တီၢ်က့ၤဝဲဒၣ် KNU အပဒိၣ်, ကီၢ်သူလ့ၤ ကီၢ်သူလ့ၤသုးမုၢ်ဒိၣ်, အဝဲဒၣ် KNLA ကီၢ်သူလ့ၤ, KNDO ကီၢ်သူလ့ၤ အိၣ်က့ၤကန့ၣ်, အဃိန့ၣ် ယယံာ်ဘျီ လၢခံက့ၤက့ၤကဲထီၣ်က့ၤသးလၢ ကၠူၤခ့ခါဆၢကတီၢ်ခဲ လက်နက်ကိုင်အဖွဲ့အစည်း ရှဲလံ ကီၢ်သူလ့ၤကီၢ်သူလ့ၤတအိၣ်လၢၤဘၣ်, လက်နက်ကိုင်အဖွဲ့ ကယဲၢ်လက်နက်ကိုင်အဖွဲ့ BGF အီၤမ့ၢ်က့ DKBA အီၤမ့ၢ်က့ DKA ကၠိပံအီၤမ့ၢ်က့ DKBA မတၤဒ်လဲၣ်သ့ၣ်ညါဘၣ်နီၤ, ကဲထီၣ်က့ၤဒီး PC ကဲထီၣ်က့ၤသးယါန့ၣ်, အဃိန့ၣ်တၢ်ဝဲန့ၣ် ပထံၣ်လၢ တၢ်ဝဲမ့ၢ်တၢ်လၢအလိၣ်ဖးဒိၣ်လံအဃိ ပဂုာ်ကျဲးစၢးအီၤ, ပဂုာ်ကျဲးစၢးဒီးပကသူၣ်ထီၣ်ဆီလီၤက့ၤဝဲဒၣ် ပကီၢ်သူလ့ၤအဂီၢ်န့ၣ် ပဂုာ်ကျဲးစၢး ဖီထီၣ်ပသး, ပဂုာ်ကျဲးစၢးဖီထီၣ်ပသး, ခဲဒုးပတၢ်လဲၤန့ၢ်ဝဲလံ, သးခုဒိၣ်မး, သးခုစံးဘျုးဘၣ်မတဂၤလဲၣ်, ယသးခုစံးဘျုးဘၣ်ကစၢ်ယွၤလၢ အအဲၣ်ပှၤ ဒီးကဟုကယာ်ပှၤတဂၤ, ထုးစုနဲၣ်ကျဲပှၤဒီးဟ့ၣ်ပှၤ တၢ်ဂံၢ်တၢ်ဘါ, ဟ့ၣ်ပှၤတၢ်သူၣ်ဖးသးဖး, ဟ့ၣ်ပှၤတၢ်သ့ၣ်ညါနၢ်ပၢၢ်အဃိ, ဒီးအိၣ်ဒီးပှၤအဃိ, ပလဲၤတၢ်ပမၤတၢ် ကဲထီၣ်လိၣ်ထီၣ်ဝဲ ကွ့ၢ်ကွ့ၢ်န့ၣ် မ့ၢ်အဝဲန့ၣ် ပတမၢအီၤလီၢ်တအိၣ်ဘၣ်နီၤ. အဃိန့ၣ် ယသးအိၣ်တဲဒ်န့ၣ်လီၤ. အဃိန့ၣ် ခဲအံၤန့ၣ် ပကဘၣ်ဟံးန့ၢ်က့ၤ ဒ်သိးဒီး ပပှၤသးပှၢ်လၢအပူၤကွံာ် ပာ်တီၢ်န့ၢ်က့ၤပှၤပတၢ်န့ၢ်သါနီၤ, ပှၤသးပှၢ်လၢအပာ်တီၢ်န့ၢ်က့ၤပတၢ်န့ၢ်သါ အဃိန့ၣ် ဖုကစၢၢ်တဟါညါအံၤ ဖုကစၢၢ်ကဒုးသ့ၣ်ညါသုလၢဟီၣ်ခိၣ်ဒီဘ့ၣ် တိၢ်နီၣ်န့ၣ် မၤနီၣ်န့ၣ် အဝဲန့ၣ်ဘၣ်ဃးလၢကီၢ်ရ့ၣ်န့ၣ်, ကီၢ်ရ့ၣ်ဖဲဘၣ်အံၤန့ၣ် ကီၢ်ရ့ၣ်ခွံဘ့ၣ်, သနာ်က့ကီၢ်ရ့ၣ်နွံဘ့ၣ်လီၤ. ဟီၣ်ကဝီၤဒိၣ်န့ၣ်ခံဘ့ၣ်, သနာ်က့ယထီလီၤက့ၤလၢကီၢ်ရ့ၣ်ခဲလၢာ်လီၤနီၤ. အဝဲန့ၣ် ကီၢ်ရ့ၣ် အဝဲဒၣ်ဟီၣ်ကဝီၤဒိၣ်န့ၣ် ထံထၣ်စွ့နီၤ, ထံထၣ်စွ့န့ၣ်ဟီၣ်ကဝီၤဒိၣ်, အဝဲဒၣ် ဝံၤဒီး သာယာဝတီနီၤ, သာယာဝတီ ပံၣ်နီၤ, သာယာဝတီ ပံၣ်န့ၣ် ဟီၣ်ကဝီၤဒိၣ်, သနာ်က့ယထီလီၤက့ၤလၢကီၢ်ရ့ၣ်လီၤခဲအံၤ, ပဝဲန့ၣ် ပကဟံးက့ၤဝဲဒၣ်ကီၢ်ရ့ၣ်ခဲလၢာ်လီၤ. ကီၢ်ရ့ၣ်ခွံဘ့ၣ်နီၤ, ပကလူၤက့ၤဝဲဒၣ်ဒံကိဒံအဝဲကဒုန့ၣ် အဝဲန့ၣ် မိၢ်ပၢ်ဖံဖုဒီးအတၢ်ပာ်လီၤန့ၢ်ပှၤနီၤ, နီၣ်ဂံၢ်တၢန့ၣ် ယကဖးဖျါန့ၣ် နီၣ်ဂံၢ်တၢန့ၣ် တီအူနီၤ, တီအူ ကီၢ်ရ့ၣ်, ချၢၣ်လွံၢ်ထူၣ်ကီၢ်ရ့ၣ် နီၣ်ဂံၢ်ခံ, နီၣ်ဂံၢ်သၢန့ၣ် ဒူသထူၣ်, ဒူသထူၣ်ကီၢ်ရ့ၣ်, နီၣ်ဂံၢ်လွံၢ်န့ၣ် မီၣ်လမၠဲၣ်ကီၢ်ရ့ၣ်နီၤ, နီၣ်ဂံၢ်ယဲၢ်န့ၣ် ဘျ့ဒဝဲၢ်ကီၢ်ရ့ၣ်, နီၣ်ဂံၢ်ဃုန့ၣ် ယိၤကီၢ် ကီၢ်ရ့ၣ်ယိၤကီၢ်ဆူထးခီနီၤ, ကီၢ်ရ့ၣ်ယိၤကီၢ်လၢဆူထးခီ လၢညါန့ၣ် မ့ၢ်ပှၤကညီတၢ်ပၢဟီၣ်ကဝီၤခဲလၢာ်လီၤ တၢ်ပာ်န့ၣ်, သနာ်က့န့ၣ် ခါဆူညါပမ့ၢ်လဲၤတၢ်ဃီန့ၣ်ဒီး တၢ်ဘၣ်ဂ့ၤဂီၤဒုးကအိၣ်ဃးဃ့ညါ, ခဲအံၤန့ၣ် ယိၤကီၢ်စဲၣ်ပူၤန့ၣ် ယိၤကီၢ်စဲၣ်ပူၤလၢပယီၤခွဲလီၤဂာ်ကီၢ်စဲၣ်သ့ၣ်တဖၣ်န့ၣ် အိၣ်တဘျုးဖုညါ အိၣ်ဒီးဝး အိၣ်ဒီးကဆ့ အိၣ်ဒီးမတၤဒု အိၣ်ဒီးမ့ၢ်မတၤဒုမတၤဒု အဒူၣ်အါမး, အဃိန့ၣ် ဟီၣ်ကဝီၤလဲၣ်တဂၤ, အဝဲန့ၣ် ယိၤကီၢ်ဆူထးခီနီၤ, အဝဲန့ၣ် ကီၢ်ရ့ၣ် ကရ့ၣ်နံၤ, ကရ့ၣ်နံၤနာ်က့န့ၣ် မ့ၢ်ဒၣ်ကညီကီၢ်လီၤလၢညါန့ၣ်, အဃိန့ၣ် တၢ်သ့ၣ်တဖၣ်နာ်က့န့ၣ် တၢ်ဘၣ်ဂ့ၤဂီၤ တၢ်ဂ့ၢ်ကီတအိၣ်ဘၣ်, မ့ၢ်ဒ်သိးကရ့ၣ်နံၤန့ၣ် မ့ၢ်ဒၣ် ပဝဲကၠီဒုလီၤ. ခီပညီန့ၣ် ကရ့ၣ်နံၣ်န့ၣ် ပပှၤကညီဖိ အတၢ်စံၣ်စိၤတဲစိၤသ့ၣ်တဖၣ်န့ၣ် အိၣ်ခဲလၢာ်လီၤ. အဃိန့ၣ် အဂၤန့ၣ်လၢထံထၣ်စွ့ ကီၢ်ရ့ၣ်, ကီၢ်ရ့ၣ်ထံထၣ်စွ့ ကီၢ်ရ့ၣ် သးယါဝဒံၣ် ပံၣ်, အဃိန့ၣ် ဟီၣ်ကဝီၤ ပဟီၣ်ကဝီၤအလဲၢ်အထီ အအံၣ်အလဲၢ်အဝဲန့ၣ်ကညီကီၢ် အဃိန့ၣ် အခဲအံၤန့ၣ် တၢ်ဂ့ၢ်လၢတၢ်ဘျးစဲပိာ်ထွဲသးလၢပဘၣ်အိးထီၣ်ဝဲဒၣ် ကီၢ်သူလ့ၤအပဒိၣ် ကီၢ်သူလ့ၤအသုးမုၢ်ဒိၣ်လိၤလိၤလဲၣ်န့ၣ် အခဲအံၤန့ၣ် KNU နီၤ, KNU န့ၣ်လၢအပူၤကွံာ်န့ၣ် မ့ၢ်ပှၤလၢအမံၤဂ့ၤကတၢၢ်တဖု လၢတၢ်ပၢၢ်ဆၢအပူၤ, တၢ်ပၢၢ်ဆၢအကျါန့ၣ် ပှၤလၢအမံၤဂ့ၤကတၢၢ်တဖုလီၤ. အခဲ KNU န့ၣ် ပှၤကွၢ်ကၠူၣ်အီၤလီၤ. KNU န့ၣ် ကဲထီၣ်ပှၤဘၣ်အၢတဖုလၢခဲအံၤ ဘၣ်မနုၤလၢယဘၣ်တဲလၢပှၤဘၣ်အၢလဲၣ်. စးထီၣ်ဝဲဖဲအဝဲသ့ၣ်မၤသကိးဒီးမ့ၢ်အီၤလဲၣ် ဒီးအီၣ်ဆၣ်စိၣ်ကံၤဝံၤအလီၢ်ခံအံၤန့ၣ် ကဲထီၣ်ပှၤဘၣ်အၢ သနာ်က့န့ၣ် တၢ်တဒုၣ်ဒွဲၣ်စံးအၢအီၤဒံးဘၣ်. မ့မ့ၢ်မုၢ်မဆါတနံၤညါအံၤန့ၣ် ဘၣ်တၢ်ဒုၣ်ဒွဲၣ်စံးအၢအီၤ, ဘၣ်တၢ်ကွၢ်ဟုၣ်ကွၢ်စူၤအီၤ. အဃိန့ၣ် အခဲအံၤန့ၣ် ယအဲၣ်ဒိးတဲတၢ်ရှဲရှဲလီၤ. ပဖီထီၣ်ပပဒိၣ်ဝဲနီၢ်ကၠး, နီၢ်ကၠးအဃိ NUG န့ၣ် ဘျီတဲာ်ပခိၣ်န့ၣ် အနီၢ်ကီၢ်တၢ်ဝဲအံၤန့ၣ် လၢတၢတၢန့ၣ် ယအဲၣ်ဒိးမၤ အဃိန့ၣ် တံၤသကိးသ့ၣ်တဖၣ်န့ၣ် အဝဲတဟ့ၣ်ဂံၢ်ဟ့ၣ်ဘါယၤအဃိ ပမၤတန့ၢ်တဝၢ်ဘၣ်. ဒီးအဃိန့ၣ် တၢ်ဝဲအံၤန့ၣ် အလဲၤသးဒ်သိးဒီး အူနုၣ်ခံ, အူနုၣ်ဟဲထီၣ်ကူၣ်တရံးဝဲဒၣ်ဖုဘိမၠးလၢညါ, အဝဲဒၣ် ယကဒုးစၢၤနတၢ်, အဝဲသ့ၣ်အံၤန့ၣ် န့ၢ်ဝဲဒီးအူနုၣ်န့ၣ် ဒၣ်မ့ၢ်ဒၣ်ပှၤတဂၤဃီလီၤ. ယကဒုးစၢၤနတၢ် ကဒုးလီၤပှီၢ်အံၤ သုးမီၤစိရိၤသနူအံၤ, ယကဒုးစၢၤနတၢ်အဃိန့ၣ် ဟဲထီၣ်ဆီလီၤဒီးလီၢ်ကဝီၤဟီၣ်ကဝီၤ အဝဲဒၣ် ဖဲဘၣ်န့ၣ်ဘျီန့ၣ်ဒီး လၢလီၢ်ခံက့ၤန့ၣ် ပဘၣ်ခးက့ၤဖးနးညါ, အဃိန့ၣ် တုၤလၢ 95 96 မး ဘၣ်ဃးအဲၣ်ကီၢ်ရၢန့ၣ် အဝဲသ့ၣ်က့ၤလီၤဝဲ, က့ၤလီၤန့ၣ် လၢက့ၤလီၤတချုးဝဲဒီး လၢက့ၤလီၤချုးရၢလၢနၢ်အံၤဒီး အိၣ်လၢနၢ်အံၤဒီး ကစၢၢ်ခိၣ်တရၢန့ၣ်ဒုးက့ၤလီၤထံဃီ အသကိးဟဲပိာ်ကၠိန့ၣ်ဒီး helicopter နီၤ ကဘီယူၤ, အဃိန့ၣ် ယအဲၣ်ဒိးတဲဟူဘၣ် ယဖိယလံၤလၢမုၢ်မဆါတနံၤညါအံၤ, အခဲအံၤ အဃိန့ၣ် ပှၤဘျီတဲာ်ဒီးပခိၣ်န့ၢ်ဒီးလံတဆီ, အဃိန့ၣ် ပကဘၣ်မၤလိန့ၢ်တၢ်, ခီဖျိလၢပနီၢ်ကစၢ် ခီဖျိလၢပနီၢ်ကစၢ်လၢပှၤလီၢ်ခံမၤမၤအဃိန့ၣ် ပကဲပှၤအိၣ်တ့ၢ်လီၤ. အဃိန့ၣ် အဝဲန့ၣ် ကြၢးပဘၣ်မၤလိန့ၢ်တၢ်ခဲလၢာ်, အဃိန့ၣ် ယအဲၣ်ဒိးတဲ ရှဲရှဲလီၤ. အခဲအံၤ KNU ပှၤလၢအမံၤဖျါထီၣ်တ့ၢ်လံ ပြဲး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 ရၢဒီး မ့ၢ်ဟဲက့ၤလၢပ KTLA နာ်က့ ပတူၢ်လိာ်တသ့လၢၤဘၣ်. မ့ၢ်က့ၤဟဲက့ၤကွၢ်နုာ်လၢပကီၢ်သူလ့ၤအပဒိၣ် နာ်က့ပတူၢ်လိာ်တသ့လၢၤဘၣ်, တူၢ်လိာ်တဘူၣ်ဘၣ်. ဘၣ်မနုၤလၢတူၢ်လိာ်တဘူၣ်ဘၣ်လဲၣ်. ပှၤလၢအမ့ၢ်တဘျးစဲဒီး international အကွီၢ်မ့ၢ်ဘၣ်ဒီး ပတူၢ်လိာ်သ့, တူၢ်လိာ်ဘူၣ်. ပှၤလၢအဘျးစဲဒီး international အကွီၢ်မ့ၢ်တရၢဒီး အဝဲန့ၣ်လ့ၤတက့ၤလ့ၤတက့ၤ တူၢ်လိာ်တဘူၣ်ဘၣ်. သးအိၣ်တဲဟူဘၣ်ယဖိယလံၤလၢ မုၢ်တဟါညါအံၤန့ၣ်လီၤ. အဃိန့ၣ် သုးဖိသံၣ်ဖိလၢအရှေ့တန်း သုးရ့ၣ်သ့ၣ်တဖၣ် သုးကျိၤသ့ၣ်တဖၣ် ကွၢ် ပှၤလၢအမံၤအိၣ် ကနၣ်တၢ်ကစီၣ် ပှၤလၢအမံၤအိၣ်သ့ၣ်တဖၣ်န့ၣ် မ့ၢ်မၤ မ့ၢ်ဟဲက့ၤနုာ်လီၤ သုကဘၣ်ကွၢ် ပှၤလၢအမံၤအိၣ်စှၤဂၤဘၣ် အခဲအံၤန့ၣ် လၢ KNU KNLA အကျါန့ၣ် အမံၤအိၣ်တဘျုးဂၤ, အဃိန့ၣ် မ့ၢ်တၢ်လၢအလီၤဘၣ်ယိၣ်လီၤသးအုးလၢပပှၤကလုာ်ဒီတကလုာ်အဂီၢ်, ဘၣ်မတၤလဲၣ် ထီဘိန့ၣ်ယတဲလီၤ ဃၣ်က့ၤသုခိၣ် ဃၣ်က့ၤသုခိၣ်, သုမ့ၢ်တဃၣ်ဆိသုခိၣ်ဘၣ် ခဲမုၢ်ကီးသုကပီၢ်ဘၣ်သုသးပီၢ်လၢမ့ၣ်အူ, အခဲအံၤတုၤလၢ တၢ်ကဲထီၣ်သးမးကဃၣ်က့ၤခိၣ်ဒုး တနီၤနီၤ ကဟဲက့ၤက့ၤဆူပအိၣ်ဒုး, အဝဲန့ၣ်ဒုး မ့မ့ၢ်ယၤဒီးယဝဲၤဒၢးခိၣ် သုးခိၣ်ကျၢၢ်ခံမတၤ ပ့ၢ်ဆှါခိၣ်မတၤဒီး ပတၢၣ်ပီၣ်လိာ်သးဝံၤလံ, ပတူၢ်လိာ်ညီကၣ်က့ၤတဘူၣ်ဘၣ်. ဘၣ်မတၤလဲၣ် ပမ့ၢ်တူၢ်လိာ်ညီကၣ်က့ၤဒုး ပဝဲဒုးပကကဲထီၣ်ဒ်ပှၤတကြၢးန့ၣ်ဒုး ပမ့ၢ်ဒၣ်ပှၤဘၣ်ကမၣ်ကွီၢ် အဝဲဒၣ် international အကွီၢ်မ့ၣ်ဒုးတကျိးဘၣ်. အဃိန့ၣ် ပကဘၣ်ပှဲၤထံတၢ်. အဃိန့ၣ် သးအိၣ်တဲဟူဘၣ် ယဖိယလံၤလၢဟီၣ်ခိၣ်ဒီဖျၢၣ်, အဃိန့ၣ် ပကပာ်ဖှိၣ်ထီၣ်က့ၤပသး ပကသူၣ်ထီၣ်ဆီလီၤက့ၤသကိး ပကီၢ်သူလ့ၤ ပကီၢ်သူလ့ၤသုးမုၢ်ဒိၣ်အံၤ အိၣ်သုးရ့ၣ်တစှၤလံဘၣ်နီၤ, တပ်ရင်းမြောက်များစွာ လၢသုးက့လွံၢ်တကပၤန့ၣ် တပ်ရင်းအိၣ်ဝဲနွံရင်း, လၢသုးက့ဃုအံၤန့ၣ် အိၣ်ဝဲဒၣ်ပှၤရင်းလဲၣ် ဝါထူ ခံရင်းသၢရင်း ဃိးရင်း ဃုရင်း နွံရင်း ဃိးရင်း ခွံရင်း, တပ်ရင်းခွံရင်းနီၤ, လၢသုးက့ဃုပူၤ သုးရ့ၣ်ခွံဘ့ၣ်ညါ အန့ၣ်န့ၣ် ကသိးသုးရ့ၣ်103 မတၤန့ၣ် ဝံၤဒီး သုးရ့ၣ်ဃိး အဲၣ်မၠးထူသုးရ့ၣ် မတၤဒ်န့ၣ် ပတဒွးန့ၢ်ဒံးဘၣ်. ပှၤတကျါန့ၣ် ဟဲက့ၤဖးဖှိၣ်မၤသကိးတၢ်ဒီးပှၤ, ဖီၣ်လီၤစု မၤသကိးတၢ်ဒီးပှၤ, ခးပယီၤ လၢသုးက့နွံ, သုးက့နွံယတတဲသုသုးရ့ၣ်ဒံးဘၣ်, သုးရ့ၣ်အိၣ်တပူၤယံၤလီၤ. သုးက့နွံ ဟီၣ်ကဝီၤသၢဘ့ၣ်နီၤ, ဟီၣ်ကဝီၤသၢဘ့ၣ်အံၤန့ၣ် ပပှၤအိၣ်ဝဲလၢလၢပှဲၤပှဲၤလီၤ. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ထီဘိန့ၣ်ယတဲလီၤ. အအံၤ ဆ့ၣ်သူး ယတဲအီၤ ဟဲက့ၤက့ၤ, နမ့ၢ်တဟဲက့ၤဆိဘၣ် နကပီၢ်ဘၣ်နသးပီၢ်လဲၣ်မ့ၢ်အူ ပီၢ်ယၢ်လီၤနသးဟဲက့ၤ, ယတဲအီၤဒၣ်န့ၣ် သုကနၢ်ဟူတနီၤလီၤ. ယတဲအီၤတလီၢ်လီၢ်ဒီးတၢ်တခါန့ၣ်, ဒီးလၢခီတၢ်ဝဲပသ့ၣ်ညါလံနၤ တၢ်ရၢအံၤ, တၢ်ကမၤသးဝဲန့ၣ် ပသ့ၣ်ညါလံ, အခဲအံၤနမၤဘၣ်ဝဲလဲၣ်. အခဲအံၤ ပှၤမ့ၢ်မၢပဖီၣ်ပဘၣ်ဖီၣ်လီၤ. ပဝဲပ KTLA ပမူဒါအိၣ်လီၤ. ဘၣ်ဃးလၢပှၤမၤကမၣ်ဝဲဒၣ် ဟီၣ်ခိၣ်ဒီဖျၢၣ်ကွီၢ်မ့ၣ်တရၢအံၤန့ၣ် ပှၤမ့ၢ်မၢဖီၣ်ပဘၣ်ဖီၣ်လီၤ. အဃိန့ၣ် ယအဲၣ်ဒိးတဲဖျါထီၣ်ရှဲရှဲဖိလီၤ. ပတပာ်ခူသူၣ်ဘၣ်, ပာ်ခူသူၣ်သုတဘူၣ်ဘၣ်. ပဝဲပလီၢ်ကီတၢ်မ့ၢ်တၢ်တီတၢ်တီတၢ်လိၤလီၤ. တပာ်ခူသူၣ်သုဘၣ်. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ် ပမ့ၢ်ပာ်ခူသူၣ်သုဒုး ပတလီၤဆီဒီး တခိလဲၣ်ခးမးဒုး မ့ၢ်ဒၣ်တၢ်တပူၤဃီလီၤန့ၣ် အဃိန့ၣ် မၤတဘူၣ်ဘၣ်နီၤ. အဝဲန့ၣ် ရှဲရှဲဖိလီၤ. အဃိန့ၣ် ယတဲဒၣ်ဘျၢတၢ်ညီလီၤနီၤ. တဲဘျၢတၢ်ညီမၤဘျၢတၢ်ညီလီၤ. အဃိန့ၣ် ပှၤဖိဒံဖိသၣ်တနီၤနီၤ ပှၤအိၣ်တဂၤ ဟဲ comment ယၤလၢအအၢဘၣ်မးလီၤ. အသ့ၣ်စိၣ်န့ၣ်ကွဲးလီၤဝဲဒၣ် S တဖျၢၣ်လီၤ. နာ်က့ပှၤန့ၣ် အိၣ်လၢကီၢ်ချၢလီၤမး, နာ်က့လၢညါန့ၣ် ကအိၣ်နိၣ်ဖိဧါပှၤန့ၣ် နာ်က့တဘၣ်နီတမံၤ ပှၤလၢအထီၣ်ခးယၤအိၣ်လၢအကလီလၢကလး, ပှၤထီၣ်ခးယၤအိၣ်ထဲတဂၤလီၤဒုး ယတပာ်လၢယခိၣ်နူာ်ဘၣ်, တဂၤခံဂၤ, အဂၤတဆံမးပာ်လီၤ အါကတၢၢ်, အဂၤတဆံမးတအိၣ်နီတဆိဘၣ်, အဃိန့ၣ် ခဲဘၣ် အဃိန့ၣ် ယအဲၣ်ဒိးတဲဟူဘၣ် ယဖိယလံၤ, အဃိန့ၣ် ဟီၣ်ကဝီၤလၢယဖးဖျါထီၣ်န့ၢ်သုမုၢ်ကၢၤန့ၣ် တမ့ၢ်ယဆိကမိၣ်ထီၣ်ဒီးယဝဲကီဒုဘၣ်, မ့ၢ်ဝဲဒၣ်ပှၤသူၣ်က့သးပှၢ်မိၢ်ပၢ်ဖံဖုလၢပျၢၤသ့ၣ်တဖၣ်အတၢ်ဒါလီၤပာ်ဝဲဒၣ်, အတၢ်ဒါလီၤပာ်ဝဲဒၣ်, အဃိန့ၣ် ဖိသ့ၣ်လံၤသ့ၣ်လၢအအိၣ်ဖျဲၣ်ထီၣ်လၢမုၢ် အဝဲဒၣ်မဝီမဟါတရၢန့ၣ်န့ၣ် ဘၣ်တဘၣ်သုတသ့ၣ်ညါဘၣ် အိၣ်ဒီဒူၣ်လီၤ. အဃိန့ၣ် ကၢ်သိးထံထၣ်စွ့န့ၣ် ဒုၣ်ဒါပၢဆှၢအီၤအနံၣ်70 ဘျဲၣ်အံၤ တနီၤန့ၣ်တသ့ၣ်ညါက့ၤ အပှၤကလုာ်ဂ့ၢ်ဝီတၢ်နီတမံၤ အဃိန့ၣ် နးဒိၣ်မး, လီၤဘျၢလီၤဖှီၣ်လီၤထွံလီၤယွၤ လီၤမုၢ်လီၤမၢ်ဝဲလၢာ်လံ, ကဲထီၣ်က့ၤ အဝဲဒၣ် ပယီၤ အစၢၤသွဲၣ်ထီၣ်လၢာ်လံ, တနီၤန့ၢ်မါလၢပယီၤမုၣ် တနီၤန့ၢ်ဝါလၢပယီၤခွါ, ယၤန့ၣ် အဃိန့ၣ် နာ်က့န့ၣ် လၢတၢ်အဲၣ်အပှၤကလုာ်န့ၣ် အိၣ်ဒံးအါမး, ယသ့ၣ်ညါဘၣ်. အဃိန့ၣ် ခါဆူညါန့ၣ် ကီၢ်ရ့ၣ်ဝဲန့ၣ် ပကဆီလီၤက့ၤအီၤ, ကီၢ်ရ့ၣ်သ့ၣ်တဖၣ်န့ၣ် ပကဆီလီၤက့ၤတုၤအန့ၣ်, သုးမုၢ်သံၣ်ဘိ ပကဆီလီၤတုၤအန့ၣ်, တၢ်ဂ့ၢ်ကီတအိၣ်ဘၣ်နီၤ. အဃိန့ၣ် မီၢ်တၢ်မီၢ်လမံၣ်မတၤ ပကဆီလီၤ နီၢ်ကီၢ်န့ၣ် မီၢ်တၢ်မီၢ်လမံၣ်မတၤန့ၣ် အဝဲဒၣ်ပယီၤဟ့ၣ်လီၤတလၢ အဃိန့ၣ် တလၢနာ်က့ပှၤကၠူထုလီၤပှၤဒူၣ်န့ၣ် နာ်က့န့ၣ်တလၢန့ၣ် မၤသကိးတၢ်ဒီးပှၤအိၣ်စ့ၢ်ကီး, သနာ်က့န့ၣ် မ့ၢ်လီၤကီတၢ်မုာ်တၢ်ခုၣ်ဒုးတလိၣ်ဒုးပှၤဘၣ်. တလၢအီၤမ့ၢ်စးထီၣ်ဒုးဒီးပှၤတဘျီဟီဒုး တမ့ၢ်မၤတၢ်တၢ်ကၠိၤဘၣ်ကၠိၤဝဲအံၤ, မ့ၢ်စးထီၣ်ဒုးပှၤတဘျီဒီးဒုး ပျိး, မ့ၢ်ဖုကစၢၢ်ကၠိၤဒုးတဲလိၤလိၤလီၤ. ဖုကစၢၢ်ကမၤလၢပျိးလီၤ ယၤ, ပျးလီၤ. ပှၤရဲၣ်ခီလံၤဃံးဃာ်တၢ်အၢၣ်လီၤအိၣ်, ဒီး KNU, လၢ KNU မ့ၢ်န့ၢ်ထံန့ၢ်ကီၢ်န့ၣ် အဝဲကပိာ်ဝဲဒၣ် KNU ခံ, KNU အန့ၢ်ထံန့ၢ်ကီၢ်ယၤလီၤ. အိၣ်တီၢ်ဂ့ၤလၢ ဘီမုၢ်စၢဖှိၣ်ကရၢမ့ၢ်ဃ့ထီၣ်ဘျီအိၣ် နကဘၣ်လူၤဖီၣ်, ဖီၣ်ဆှၢဆူဘီမုၢ်စၢဖှိၣ်ကရၢလီၤဒီး, အဃိန့ၣ်ယအဲၣ်ဒိးတဲဒ်န့ၣ် အဃိန့ၣ် ခဲအံၤန့ၣ် ပှၤလူၤဖီၣ်ဝဲဒီဒူၣ်, ကၠီဖီဒိၣ်န့ၣ် ပှၤဖီၣ် ပှၤစံးဆံအီၤ, နာ်က့န့ၣ် တၢ်လၢယိၤန့ၣ် ဖီၣ်ညၣ်တဒုးဒုးထံဘၣ်. နစ့မ့ၢ်အါဒုး နဖျဲး, နစ့မ့ၢ်စှၤဒုးနနး, ကၠီဘုဖီ ပသုးခိၣ်ကျၢၢ်နၢၤဒါအယီၤဖး ကၠီဘုဖီ ယိၤလဲၤခိးဖီၣ်အီၤတုၤခဲမးယိၤတယိၤသ့သး, မ့ၢ်တနံၤညါဟီယိၤသ့သးလံ ယတသံကွၢ်လီၤဝဲဒၣ်ဘၣ်နီၤ. ပှၤလဲၤခိးဖီၣ်အီၤလၢ အဝဲကၠီဒုန့ၣ် ယိၤနာ်က့ ခိၣ်နူာ်တမၤတၢ်မၤ, နလဲၤခိးဖီၣ်တရၢခါ နလဲၤအိၣ်ခိးလၢပှၤဟံၣ် မနုၤဂၤလၢကက့ၤနၤ, လီၤနံၤယဲ တရၢခါနလဲၤခိးယၤန့ၣ်, တရၢခါတၢ်ပှၤသ့ၣ်ညါတၢ်ယဲဒီး ပှၤအီၣ်မ့ၤဝါထံဆှံဒုးပှၤသ့ၣ်ညါ, အဃိန့ၣ် ကၠီဘုဖီထီၣ်န့ၣ် ထီဘိန့ၣ်ယတဲသ့ၣ်ဝဲလီၤ. မၤနၢ်စူၤအီၣ်နၢ်စူၤတၢ်တဂ့ၤန့ၣ်, အနီၢ်ကီၢ်န့ၣ် အပိာ် ရွှေမောခံန့ၣ် တၢ်ရွှေမောတီၣ်ထီၣ်လၢ ကီၢ်ရ့ၣ်ကမံးတံာ်ဧဲအဃိန့ၣ်, ကီၢ်ရ့ၣ်ကမံးတံာ် ထီဘိကမံးတံာ်ဒီး အဃိန့ၣ် အဝဲသ့ၣ်န့ၣ် ဆိကမိၣ်ဝဲဒၣ်လၢ တၢ်ဘီဘီဝဲဒုးထူလံန့ၣ် ဆိကမိၣ်ဝဲယၤန့ၣ်, အနီၢ်ကီၢ်န့ၣ် တၢ်ဘီဘီန့ၣ် မ့ၢ်ဒၣ်ပှၤဟူၣ်ဘီထီၣ်တၢ်တကၠိၢ်တလီၢ်တၢ်လီၤ. ပှၤဟူၣ်ဘီထီၣ်တၢ်တကၠိၢ်တလီၢ်ဒုး နလဲၤနာ်အီၤနကမၣ်ဝဲတဒ် အဃိန့ၣ် အဲၣ်ဒိးတဲယၤန့ၣ်လီၤ. အခဲအံၤန့ၣ် ယတဲလံ သုမ့ၢ်တပီၢ်ယၢ်လီၤသုသး သုမ့ၢ်တဃၣ်ကဒါဆိသုခိၣ်ဘၣ်, သုကပီၢ်ဘၣ်သုသးပီၣ်လဲၣ်မ့ၣ်အူနီၤ. အဃိန့ၣ် အအံၤလၢသုးက့လွံၢ်တကပၤနာ်က့ ပှၤမ့ၢ်တဲနာ်က့ဒ်အံၤဒ်နုၤ တၢ် မ့မ့ၢ်ယဲဒ်သိး ယသ့ၣ်ညါတဖုတၢ်ဂ့ၢ်ဒၣ် မ့မ့ၢ်သီရံးန့ၣ် အိၣ်က့ၤတကိးလီၤ. အမိၢ်လံၤမိၢ်ပှၢ်တအိၣ်လၢၤဘၣ်. အဃိန့ၣ် ယတအဲၣ်ဒိးတဲဒၣ် အဃိန့ၣ် ဖဲလီၢ်လီၢ် သုကဘၣ်ဟဲက့ၤပာ်ဖှိၣ်ထီၣ်က့ၤသုသးဒီး KTLA ဒီး သုကဘၣ်ဆီလီၤက့ၤသုထံသုကီၢ်န့ၣ် သုဘၣ်သ့ၣ်ညါ KNU န့ၣ် ယတဲလိၤလိၤလီၤ ဖဲယစိၤအံၤန့ၣ် ယကဖျိးတၢၤဂီၤဖြၣ်ကလး KNU ဝဲန့ၣ် တမ့ၢ် KNU လၢအဂ့ၤဘၣ်. အဃိန့ၣ် ပှၤကနၣ်မ့ၢ်မုာ်ကနၣ် ကနၣ်မ့ၢ်မုာ်ပှၤဆိ KNU န့ၣ် ဖြၣ်ယကတၢၤဂီၤ မ့မ့ၢ်လၢသုးမုၢ်ဒိၣ်န့ၣ် အိၣ်သ့ မ့မ့ၢ်လၢ KNU န့ၣ် ရှဲရှဲလီၤ. မ့မ့ၢ်လၢ KNLA တၢ်ဒီသဒၢ ဝဲကၠီဒုန့ၣ် ပာ်ပနီၣ်သ့ အိၣ်တီၢ်သ့ဒံး, KNDO အိၣ်တီၢ်သ့ဒံး, အဝဲန့ၣ်ဂၢၤသး အဃိန့ၣ် မ့မ့ၢ်လၢ ပဒိၣ်စံးဒၣ် KNU န့ၣ် အဝဲန့ၣ်ရှဲလီၤ. လၢ ဆၣ်ဖိသ့ၣ်အစိၤန့ၣ် တုၤလီၤဟဲထၢၣ်သၣ်မွဲ ဟဲထၢၣ်သၣ်မွဲတုၤလီၤလၢဖုမူတူစိၤအံၤ ကဲလံသၢစိၤဖိသ့ၣ်လံၤသ့ၣ် လွံၢ်စိၤမၤလၢၤတဂ့ၤ. အဃိန့ၣ် ယအဲၣ်ဒိးတဲသုရှဲရှဲလီၤ. ပကမၤတုၤဖဲသၢစိၤလီၤ. လွံၢ်စိၤညါဒုးပတမၤလၢၤဘၣ်. ပမ့ၢ်မၤန့ၣ်လၢာ်ဂီၤတၢ်ဆၢကတီၢ် သံဂီၤပပှၤကလုာ်အသးသမူ အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် မ်ပကပာ်သူၣ်ပာ်သးသကိးသကိး သုးဖိသံၣ်ဖိ ယအဲၣ်ဒိးတဲ သုးဖိသံၣ်ဖိလၢတၢ်မဲာ်ညါ KNLA သုးမုၢ်ဒိၣ် KNDO သုးမုၢ်ဒိၣ် ဃုထံၣ်တၢ်မ့ၢ်တၢ်တီဖိဒဲး ကွၢ်, ပှၤလၢအဂဲၤဆၢထၢၣ်လၢသုဂီၢ်န့ၣ် အိၣ်မတဂၤတဒူၣ်လဲၣ်, အိၣ်မတဂၤတဖုလဲၣ်. ပှၤလၢအမၤတၢ်မ့ၢ်တၢ်တီတၢ်တီတၢ်လိၤမတဂၤလဲၣ်. ကွၢ်, ဒီးပာ်ဖှိၣ်ထီၣ်က့ၤသုသး DKBA ကွၢ်တၢ်မ့ၢ်တၢ်တီ ဃုာ်ဒီး သုးမုၢ်သံၣ်ဘိသ့ၣ်တဖၣ်, သုတဘၣ်ကွၢ်ဖဲပှၤတဂၤခံဂၤအတၢ်ဖံးတၢ်မၤတဂ့ၤ, ကွၢ် တၢ်ကရၢကရိတၢ်ဖံးတၢ်မၤ ကဲ PC ကွၢ်ပျီသူၣ်ပျီသး, ကွၢ်တၢ်မ့ၢ်တၢ်တီ, OK, သုးဖိသံၣ်ဖိသ့ၣ်တဖၣ်, သုကနၢ်ဘိၣ်မ့ၢ်တဘၣ်ဘၣ်န့ၣ် ဟဲက့ၤက့ၤဆူ KTLA ခဲလၢာ်, ပဝ့ခါသု, ဝ့ခါ KTLA BGF, BGF ဖိလံၤသ့ၣ်တဖၣ် ပကိးပကွဲသုလီၤ. ဟဲက့ၤ မၤသကိးတၢ်, မ့မ့ၢ်လၢပတူၢ်လိာ်တသ့ဘၣ်သ့ၣ်တဖၣ်န့ၣ် လ့ၤတက့ၢ်, အဝဲန့ၣ်ပမၤတူၢ်လိာ်တဘူၣ်ဘၣ်. ဒ်သိးဒီးနဖါနွံနကၠီဆါ နမီၤဆ့ၣ်သူ နမီၢ်သိးမတၤရၢဒုး ပတမၤဃုာ်သ့ၣ်ဝဲက့ၤဘၣ်, ဟဲက့ၤပတူၢ်လိာ်တဘူၣ်ဘၣ်. မ့ၢ်တုၤလၢ international တၢ်သိၣ်တၢ်သီ law သ့ၣ်တဖၣ်မ့ၢ်မၤအီၤတပှၢ်ကတၢၢ်ဒုး ပမ့ၢ်ဘၣ်ဖီၣ်ဆှၢဒီး ပကဖီၣ်ဆှၢလီၤ. ဝဲဒုးပတဲတၢ်လိၤလိၤလီၤ. ပမူပဒါအိၣ်လီၤ. ဒ်သိးပဖီၣ်လီၤစုမၤသကိးတၢ်ဒီး ထံဂုၤကီၢ်ဂၤ ထံဒိၣ်ကီၢ်လဲၢ်သ့ၣ်တဖၣ်ကန့ၢ်အဂီၢ် ပကဘၣ်ဂုာ်ကျဲးစၢး ဒ်ပမ့ၢ်ဝဲဒၣ် ပဒိၣ်တဖု ဝဲပပာ်လီၤသးရှဲရှဲဖိယါန့ၣ်လီၤ. သုမ့ၢ်တပာ်ပနီၣ်ပှၤလၢကီၢ်သူလ့ၤပဒိၣ်ဘၣ်န့ၣ် ပကစၢ်ပာ်ပနီၣ်လီၤပသးလီၤ. ရှဲလီၤ အဝဲန့ၣ်သုကနၣ် မၤသးဒ်လဲၣ်. ဖုကစၢၢ်ပြိယံၤသု, ပှၤအိၣ်တဂၤတဲယၤ ဒူကအိၣ်ဒူသ့ၣ်ကိးပူၤ, ဒူကအိၣ်ဒူသ့ၣ်ကိးပူၤ တဘၣ်နီတမံၤဘၣ်. ဒူကအိၣ်ဒူသ့ၣ်ကိးပူၤဝဲအံၤ တၢ်လၢဒူကအိၣ်ဒူသ့ၣ်ကိးပူၤ ပျံၤထး ငါမူလိမ့ၢ်အ့ၣ်သုဒ်သိးဒီးလၢ ပယီၤဖိတဂၤလၢညါဒုး သုဆူၣ်ကံၢ်ထီၣ်ဝဲ အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ပဝဲပှၤကညီဖိရၢအံၤ လီၤဂာ်ဒ်သိးဒီး နာ်က့လီၤဂာ်တမ့ၢ်ဘၣ် ပဝဲဒၣ်ပလီၤဒိတက့ၢ် မ့ၢ်လီၤ. နအိၣ်လၢဘၣ်န့ၣ် နအိၣ်လၢနကစၢ်ထံကစၢ်ကီၢ်လၢ ကီၢ်သူလ့ၤကီၢ်လါပူၤန့ၣ် နအီၣ်မ့ၤဒီးအံသၣ်လီၤန့ၣ်အဃိန့ၣ် တဘျီတခီၣ်နအီၣ်ဘၣ် တၢ်ဝံတၢ်ဆၢနာ်က့ အီၣ်မျဲၢ်နီၤမျဲၢ်နါယါန့ၣ် အဃိန့ၣ် ပှၤလၢအထံၣ်ထီၣ်ကျိၣ်မဲာ်မဲာ် ကျိၣ်ဘိၣ်စ့ဘိၣ် ပှၤတဂၤ ပှၤလဲၤဂီၤဃီန့ၢ်အီၤ အဒိယမၤကမၣ်တၢ်, တၢ်ဝဲဒုးတကဲထီၣ်လၢၤဘၣ် ယလဲၤဂီၤက့တကလးခံကလး ကလီယၤန့ၣ် ပှၤဝံသးစူၤဖုမၤစၢၤယၤထံ ယတၢ်ဒုးကမၣ်ဖးဒိၣ်, အဃိန့ၣ် ဖဲဘၣ်န့ၣ်န့ၣ် ဖုမၤပံာ်မၤပိာ်လီၤဒီး တၢ်ဂ့ၢ်န့ၣ်ပာ်လးတၢ်ဘျီတဝံၤလီၤ. တၢ်ဝဲန့ၣ် အဃိန့ၣ် လၢ်စါက့စါ ပတၢ်ပၢၢ်ဆၢန့ၣ်ယံာ်လၢတၢ်ဝဲန့ၣ် တကးဒံးဘၣ်, အီၤမ့ၢ်တဲဝဲဒ်လဲၣ်, ကယဲၢ်လက်နက်ကိုင်အဖွဲ့တွေဟာ အိပ်ဖော်လို့ရှိရင် အကုန်လုံး စိတ်ပြောင်းသွားတယ်နော်။ အိပ်ဖော်လို့ရှိရင် စိတ်တောင် မတက်ချင်တော့ဘူး။ ထံၣ်ကၠိဝဲဃဲဃဲလံ တၢ်န့ၣ်, အဃိန့ၣ် ထံၣ်ကၠိဝဲဒီးပာ်ဆံးဝဲဒီး ဘျၢလီၤဝဲကျိၣ်စ့ထံဃီန့ၣ် အခဲအံၤန့ၣ်တၢ် ကဲထီၣ်သးတမံၤဃီလီၤဒီး တပူၤဃီလီၤဒီး အဃိန့ၣ် မၤသးဒ်လီၤခဲအံၤ နအ့ၣ်ဖီဒုး နအ့ၣ်ဖီတဘၣ်ဘၣ်ဒုး နမံၤတထူၣ်ထီၣ်ဝဲနၤ, နမံၤတထူၣ်ထီၣ်လၢ ထံဂုၤကီၢ်ဂၤ နကဃဲၣ်လီၤဘှါလီၤယလီၤ. ပဝဲဒုးပှၤမ့ၢ်သံကွၢ်အီၤဒုး ပတဲလိၤလိၤ, ကျွန်တော်တို့နဲ့ မဆိုင်ဘူး, ယတဘၣ်ဃးဒီးယၤဘၣ်, ယတသ့ၣ်ညါဘၣ် ပှၤတရၢန့ၣ်, အသ့ၣ်ဝဲအတၢ်မၤန့ၣ် မ့ၢ်မၤတၢ်ဒီး မ့ၢ်အီၤလဲၤဒ်သိးသိးလီၤအဃိန့ၣ် ရှဲလီၤ. ယဲဒုးဆီၣ်တံၢ်လီၤပြးလီၤ, အခဲအံၤန့ၣ် ပကဘၣ်ဃုကယာ်ဝဲဒၣ် ကီၢ်ခံဘ့ၣ် ကီၢ်ခံဘ့ၣ်ကီၢ်သၢဘ့ၣ်ကီၢ်လၢအိၣ်ဝးဝးဒီးပှၤရၢန့ၣ်, ပမ့ၢ်ဘၣ်တဲန့ၣ် ပပှၤကလုာ်လၢပလဲၤမၤတၢ်လၢ မလေးရှားလၢ အင်ဒိုနီးရှားလၢ စ့ၣ်ကပူၤ လၢထဲ လၢ ယပၣ်လၢ ဝဲကီၤဒုရၢန့ၣ် ဒ်သိးသုပှၤတမၤကီမၤခဲမၤနးမၤဖှီၣ် ပှၤတဘံၣ်အ့ၣ်ဘံၣ်ဆံၣ် သုတအိၣ်တဂ့ၤန့ၣ် အခဲအံၤန့ၣ် ယိၤကီၢ်န့ၣ် အခဲအံၤပှၤဘံၣ်အ့ၣ်ဘံၣ်ဆံၣ်ပပှၤကလုာ်ရးမး အဃိန့ၣ် ခဲအံၤန့ၣ် ပကဘၣ်ဂဲၤဆၢထၢၣ် ကီၢ်ခံဘ့ၣ်အံၤန့ၣ် ထံဆၢကီၢ်ဆၢန့ၣ် ပကဘၣ်ဒီသဒၢ ယိၤဖိသွံဖိမ့ၢ်ဂ့ၤ ပကဘၣ်ဒီသဒၢလီၤ. အအံၤတၢ်ဂ့ၢ်ဖျါထီၣ်လၢ ကၠီသီ Roger Khin တၢ်သ့ၣ်အတၢ်ဂ့ၢ်ဖျါထီၣ်အံၤန့ၣ် ခီဖျိလၢ ယိၤမုၣ်ဖိတဂၤဟဲလီၤ ကလဲၤလဲၤတူၢ်ငါလၢစွ့ကိၣ်ကိၤန့ၣ် ဘၣ်တၢ်မၤဆူၣ်မၤစီၤလၢ ဘၣ်ဆါလီၤအသးန့ၣ် တုၤလၢအဝဲဃ့ၢ်ဖျဲးဝဲပူၤန့ၣ် တီၣ်ဖျါထီၣ်တၢ်ဂ့ၢ်န့ၣ် က့ၤဘံဘူသးကလၢၤကၠီလံသုထံၣ်ဧါ. အဃိန့ၣ် အအံၤလၢ live န့ၣ် ယထံၣ် ပှၤတဲလီၤတၢ်အိၣ်တဂၤခံဂၤ လၢအနၢ်တၢ်တပၢၢ်နီတမံၤဘၣ်န့ၣ် နၢ်တၢ်တပၢၢ်ဘၣ် တဲလီၤတၢ်တဲတမှံတဲကၠီၤကျိာ်တၢ်အခီပညီတအိၣ်ဘၣ်. အဃိန့ၣ် ယအဲၣ်ဒိးတဲသု အဃိန့ၣ် ယသးအိၣ်တဲဘၣ် တဲဟူဘၣ်ယပှၤကလုာ်လၢတၢ်ဂ့ၢ်ဝဲအံၤလီၤ. သုးမုၢ်သံၣ်ဘိသ့ၣ်တဖၣ်ခဲလၢာ် ဟဲက့ၤပာ်ဖှိၣ်မၤသကိးထီၣ်က့ၤတၢ်ဒီးပ KTLA ဒီးပကသူၣ်ထီၣ်ဆီလီၤ ပက့ၢ်ပဂီၤ ဒ်မုၢ်ကယပာ်ဖျါထီၣ်အသိးန့ၣ် ခဲပကဘၣ်ဆီလီၤသးလိၣ်သုး လၢကလီၢ်ဒီးကလီၢ်နီၤ ပဆီလီၤသုးမ့ၢ်န့ၢ်လၢကလီၢ်ဒီးကလီၢ်လံဘျီန့ၣ် ဘၣ်ဃးလၢမုၢ်ကျိၤဝဲၤကွာ် ကျိၣ်ပူၤစ့ပူၤ တၢ်ဟ့ၣ်လါဘူးလါလဲန့ၣ် ပဟ့ၣ်လီၤန့ၣ်လီၤ. ဘၣ်မတၤလဲၣ် ပသုးမ့ၢ်အိၣ်လၢအကလီၢ်လံဘျီန့ၣ် ပထံဟီၣ်ကဝီၤတုၤလၢန့ၢ်လံဘျီန့ၣ် ခိသွဲတၢ်ဟဲနုာ်အီၤဒီး ကအိၣ်ထီၣ်လၢမုၢ်ကျိၤဝဲၤကွာ်ဒီး ကအိၣ်ထီၣ်ဒီးထံဂုၤကီၢ်ဂၤနာ်က့ ကဆီၣ်ထွဲမၤစၢၤပှၤဒီဒူၣ်လီၤ အဝဲန့ၣ် ပသမၢအီၤလီၢ်တအိၣ်ဘၣ်. အဃိန့ၣ် ယအဲၣ်ဒိးတဲဟူဘၣ်သုလၢတၢ်ဂ့ၢ်ဝဲန့ၣ် ဖိသ့ၣ်လံၤသ့ၣ်, အဃိန့ၣ် ဖုကစၢၢ်တဲဒၣ်အံၤတတဲနါစိၤတၢ်ဘၣ်နီၤ. ဖုကစၢၢ်တဲဒၣ်အံၤန့ၣ် ဘၣ်ထဲလဲၣ်တဘၣ်ထဲလဲၣ်န့ၣ် က့ၤသိသးက့ၤအီၤ က့ၤအီၤ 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 က့ၤဆီဆီဆီ. အဃိန့ၣ် ပတဘၣ်နာ်တမှံအီၣ်တၢ်ဘၣ်. ယအဲၣ်ဒိးတဲသု, နာ်ယၤယတတဲသုဘၣ်နီၤ. ယတဲမးမးလီၤ. တၢ်ဘီဘီန့ၣ် ဆိကမိၣ်လၢထူခဲလၢာ်တဂ့ၤ. ဝးဝးရဲစံးမထံၣ်န့ၣ် ပယီၤဖိတဲဝဲဒၣ်, တၢ်ဘီဘီန့ၣ် သုတဘၣ်ဆိကမိၣ်လၢထူခဲလၢာ်ဘၣ်. အအံၤ ပှၤပာ်ဖျါထီၣ်သးအါ, ယကမၤယါ ယကမၤယါဘၣ် ယကမၤယါန့ၣ် ယကမၤယါအံၤ, သုဆိကမိၣ်လၢထူနၤ ဟီၣ်ပံနၤ, လီၢ်ခံကတၢၢ်မၤသးဒ်လီၤ. ယကနဲၣ်သုအဘိၣ်ကတၢၢ်လီၤ. လၢညါခီခါ ပှၤရဲၣ်ပှၤကျဲၤတထံၣ်ဃီ က့ၤတ့ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်လၢဘဲကယဲၢ် လၢ တၢ်ကိးပူၤန့ၣ် ဘျီၣ်ဒိၣ်ဝဲန့ၣ် ဆါအံၤဆါဘၣ်ဝဲကၠီဒုနီၤ, နာ်က့ယဲတလၢာ်က့နီတဘ့ၣ် တၢ်ယဟ့ၣ်သုအဒိတၢ်လီၤ. ယဲယသ့ၣ်ညါလံဒီး အဃိန့ၣ် ဖဲဘၣ်န့ၣ် ယမၢသးဘိန့ၣ်တဲလီၤတဘျီဃီလီၤ. တမ့ၢ်တၢ်မၤဘၣ် ပှၤဖဲဘၣ်န့ၣ် ပှၤဟဲထီဒါဆိအီၤကယၤ မၤသးဒ်လီၤအခဲအံၤ သုစ့တရၢန့ၣ် တလီၤဆီဒီးသုလဲၤကွံာ်လီၤလၢ မၢ်ဆမဲၣ်ဝဲ ဖိတဲဝဲ, သုလဲၤထိၣ်ထွံလီၤလၢဃိၣ်လီၤကျိမ့ၢ်လီၤဝဲလၢပီၣ်လဲၣ်ခၢၣ်သးန့ၣ်, သုကမၤယါလီၤ. တၢ်အဝဲန့ၣ်လဲၤကျိာ်အဘိအါမး ယကွၢ်ဘၣ် နာ်က့ယတတဲဘၣ်. အဃိန့ၣ်သုပဲာ်ထံနီၤဖး သုဆိကမိၣ်ထံကယီကယီဘၣ်လီၤ. အခဲအံၤန့ၣ် တၢ်အရ့ဒိၣ် ဖိသ့ၣ်လံၤသ့ၣ်, တၢ်ရ့ဒိၣ်လၢပကဘၣ်ဖီထီၣ်ပသုး, ပကဘၣ်ပှ့ၤကျိပှ့ၤဝၣ် ပှ့ၤကျိချံပှ့ၤနီၤသၣ်, ပကဘၣ်ဖီထီၣ်, နကလဲၤပှ့ၤလီၤလၢ မီတီကါ နကလဲၤပှ့ၤလီၤလၢစဲးချံ နကလဲၤပှ့ၤလီၤလၢ နကလဲၤမၤလီၤလၢ ဘျီၣ်ဒိၣ်, နကလဲၤပှ့ၤလီၤလၢ ဟီၣ်ခိၣ်လီၢ် နကလဲၤပှ့ၤလီၤလၢမတၤဒုမတၤဒု, နသူမတၤဒုသ့လီၤ. အမၤစၢၤနၤမတၤဒုသ့တမံၤလဲၣ်. အမၤစၢၤနၤတၢ်သ့နီတမံၤဘၣ်. အဃိန့ၣ် ပှၤလၢဆှၢက့ရၢဆှၢလဲၤလိၤလီၤ. ယယံၤ ပှၤသးလၢတၢ်ဝဲန့ၣ်, အဃိနာ်က့ယဲဘၣ်ဃးဒီးယၤလီၤ. ယတဲဟ့ၣ်သုအဒိတၢ်တဂၤန့ၣ် အဃိန့ၣ်ခဲအံၤ ပဝဲဒုး ပသူၣ်ထီၣ်ဆီလီၤက့ၤ ကီၢ်သူလ့ၤသုးမုၢ်ဒိၣ်အံၤ ပလိၣ်ဘၣ်ကျိချံပှၤသၣ်ပှၤလၢဆီၣ်ထွဲမၤစၢၤဝဲဒုးအိၣ်ဒီဒူၣ်စ့ၢ်ကီး, နာ်က့ယဲ ယ ယအိးထီၣ်သုးရ့ၣ်အသီဒံး, ယအိးထီၣ်သုးရ့ၣ်အသီဒံးယၤဒုး, ယတထံၣ်ပှၤမၤစၢၤယၤတၢ်နီတမံၤဒံးဘၣ်. နာ်က့ ယဝဲၤဒၢးခိၣ်ဒုးတဲကၠိဧါ, ဖုကစၢၢ်ဧၢ နပှၤဒုးယါလံ. အဃိန့ၣ် တၢ်ပီးတၢ်လီတၢ်ဖိတၢ်လံၤဒုး လိၣ်လီၤ တဲယၤတုၤလၢယါယၤဒီး မ့ၢ် နာ်က့ ယရဲၣ်ကယီကယီလီၤယဲ, တၢ် ဘၣ်မၤကယီကယီ, ဒီးယသုးရ့ၣ်ခိၣ်သုးရ့ၣ်နၢ်သ့ၣ်တဖၣ်နာ်က့ဒီး ကမၤဝဲကယီကယီနီၤ. အဝဲဒၣ် ပလဲၤတၢ်ချ့လီၤဘၣ်တၢ်စဲး ပှၤသးပှၢ်တဲဝဲ, ပပၢတၢ်ဒိၣ်ဒီးလီၤတကးလဲၣ်. အဃိန့ၣ် ဘၣ်မၤကယီကယီ, ဘၣ်မၤဖဲဖီၣ်ဂၤဖီၣ်ဂၤနီၤ, ပၢတၢ်မ့ၢ်ဒိၣ်ဒီးလီၤတကးကလဲၢ်ဘၣ်ဖုး, အဃိန့ၣ် ချံတတုၤဖီၣ်က့ၤတဂၤ, အယၤန့ၣ် ပှၤသးပှၢ်တၢ်တဲကၠိန့ၣ် နပျဲၢ်တပူၤဘၣ်အဃိန့ၣ်, လဲၤတၢ်ချ့ဒီးလီၤဘၣ်တၢ်စဲး, ခီမီ လဲၤတၢ်ချ့န့ၣ် ကဲထီၣ်ပသးလၢတၢ်ကီတၢ်ခဲသ့မး, ဘၣ်မၤကယီကယီ, တဘၣ်နီတမံၤဘၣ်, ဂ့ၤဒိၣ်မး အဃိန့ၣ် ဘၣ်မၤကယီကယီလီၤ. တၢ်ရဲၣ်န့ၣ် ဘၣ်ရဲၣ်ကယီကယီလီၤ. အဃိန့ၣ် ယသးအိၣ်ဖ့ၣ်ခီက့ၤ ပှၤကူၣ်ဘၣ်ကူၣ်သ့ လၢအကူၣ်ဘၣ်ကူၣ်သ့ သ့ၣ်ညါလီၤသးလၢယၤအံၤယသ့လံာ်သ့လဲၢ်လီၤ. ယၤအံၤ ယမၤတၢ်ဝဲန့ၣ်သ့လီၤ. ယမၤတၢ်မနုၤတမံၤသ့န့ၣ် ပာ်ဖျါထီၣ်သး ပာ်ဖျါထီၣ်သးန့ၣ် အါဖု ယအဲၣ်ဒိးဖီၣ်မူဒါဝဲန့ၣ် ယအဲၣ်ဒိးမၤတၢ်ဝဲန့ၣ် ယအဲၣ်ဒိးမၤဂ့ၤထီၣ်တၢ်ဝဲန့ၣ် ယအဲၣ်ဒိး အိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲး, အဝဲန့ၣ်န့ၣ် ပကဟ့ၣ်လီၤသကိးမူဒါ တဂၤလၢမူဒါ တဂၤလၢမူဒါ, အဃိန့ၣ် အခဲအံၤန့ၣ် ကဝီၤဒိၣ် ပကတဲလဲၣ် ကၢ်သိးဒီး ဝ့ၤကၠံရၢၣ်န့ၣ်, ဝ့ၤကၠံရၢၣ်န့ၣ် ပဆီလီၤဝံၤမးတလၢာ်ဒံးဘၣ် လၢ 1950 န့ၣ် ပှၤဆီလီၤဝ့ၤကၠံ ပှၤသးပှၢ်ဒီးဆီလီၤဃာ်အဝ့ၤကၠံန့ၣ် အိၣ်ဝဲဒၣ်ဝ့ၤကၠံ လွံၢ်ဘိအကျိၤ အဃိးဘိနီၤ, ပဝဲပဆီလီၤဃာ်ခဲအံၤန့ၢ်ဝဲဒၣ် 11 ဘိဒံးလီၤ. အနီၢ်ကီၢ်န့ၣ် လိၣ်ဒံးတပူၤဒံး ပကဘၣ်ဆီလီၤဝံၤကၠံရၢၣ်န့ၣ် ဆီလီၤမ့ၢ်ဝံၤန့ၣ် အိၣ်ဒံးလၢဝဲၤဒ့ ဟီၣ်ကဝီၤဝဲၤဒ့သ့ၣ်တဖၣ်န့ၣ် လိၣ်ဒီဒူၣ်ဒီထၢအဃိန့ၣ်, ပလိၣ်ဘၣ်သုးမုၢ်ဒိၣ်အါအါလီၤ, ပလိၣ်ဘၣ်ပဒိၣ်ပပှၢ်ဒီးအါအါလီၤ. အဃိန့ၣ် သုတဘၣ်ဆိကမိၣ်လၢ KTLA ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်ဒုးအိၣ်ထီၣ်အပဒိၣ်အံၤန့ၣ် ကဘ့ဖဲၣ်ဂ့ၤ ပှၤမၤတၢ်ဖိလီၢ်လံၤသ့ၣ်တဖၣ် KNU ပှၤမၤတၢ်ဖိလီၢ်လံၤသ့ၣ်တဖၣ် ဆိကမိၣ်ယါန့ၣ်တဂ့ၤနီၤ, ယအဲၣ်ဒိးတဲသု, ပှၤတဖဲၣ်သုဘၣ်. သုမံၤမ့ၢ်တအိၣ်ကွဲးလီၤအသးလၢ international အကွီၢ်မ့ၣ်အူဘၣ်န့ၣ် ဝ့ၤခါ ဟဲက့ၤ ကိးဂၤဒဲး တဂၤလၢမူဒါတဂၤလၢလီၢ်ကျဲ သုတဟးသုးဘၣ်နီတစဲးဘၣ်. အဃိန့ၣ် ဖုကစၢၢ်အဲၣ်ဒိးတဲဟူသုဒ်န့ၣ်လီၤ. နာ်က့န့ၣ် ပှၤလၢအမံၤ sign လီၤသးလၢ အမံၤအိၣ်ကွဲးလီၤပာ်သးလၢ international law အတၢ်ကွဲးနီၣ်ပူၤဒုး လဲၤအီၤ သုကျဲဒီးသုကစၢ်လီၤ. ပတကးကွဲၢ်သုဘၣ်, ပတကယူၤစးသုဘၣ် ကန့ၣ်ယါ ပပာ်သုလၢတံၤသကိးသ့က့ဘၣ် ဝံၤလီၤ. ကၠီသူကၠီဝါယတဲလီၤတၢ်ဂၤန့ၣ် ခါဆူညါသုကထံၣ်ဘၣ်ဒ်ယံာ်ဒ်အါထီၣ်လီၤ. အဃိန့ၣ် တၢ်မၤဝဲအံၤ တမ့ၢ်အိၣ်ထဲ ရွှေကုက္ကို ရမ်တံ မီထိၣ်တလ့ ဖလူ ဂီၤဂ့ၤလံ ထံမဲာ်ဝါခံသ့ၣ်တဖၣ်ဘၣ်, လၢဘျံးတဝဲၢ်ကီၢ်ရ့ၣ်န့ၣ် က့ၤလီၤလၢကီၢ်သီ က့ၤလီၤဆူဝဲ သးပၠူၤစ့ၣ်ဆဲးဆဲဆိၣ်ဖီလာ်လၢဝဲကၠီဒုတကပၤန့ၣ် ဆီလီၤသးဒီဒူၣ်, ပှၤဖိသၣ်ရဲဆဲးကျိးယၤ တဲယၤ, မ့ၢ်ခးဆံတၢခးဆံနိးအဖဲဘၣ်န့ၣ်, ဖဲသုးရ့ၣ် 10 ဟီၣ်ကဝီၤ, ဒီးသုးရ့ၣ် 11 ဟီၣ်ကဝီၤန့ၣ်, ဒီဒူၣ်ဖဲဘၣ်, အဃိန့ၣ်ယတတဲဘၣ်, ပှၤဆှၢန့ၢ်ယၤ သုးရ့ၣ် 11 ဆှၢထီၣ်ဆှၢလီၤပယီၤ အကါလဲၤလၢတၢ်မဲာ်ညါ, ပယီၤကါဟဲလၢလီၢ်ခံ, တဲဘၣ်, တၢ်ယဒွးဝံၤလံ, မုၢ်တနံၤန့ၣ် ပှၤသ့ၣ်တဖၣ်အံၤန့ၣ် ကပီဘၣ်အသးပီလၢမ့ၣ်အူန့ၣ်ထံၣ်လီၤ. အဃိန့ၣ် သုးရ့ၣ်လၢသ့ၣ်တဖၣ်န့ၣ်လၢန့ၣ် KNLA သုးရ့ၣ်သ့ၣ်တဖၣ်န့ၣ် ကဲထီၣ် KTLA က့ၤကဲထီၣ်ကဒါ KTLA ရှဲရှဲဖိန့ၣ် ခံရ့ၣ်လံ. အဃိန့ၣ် ဘၣ်သ့ၣ်ညါ မ့မ့ၢ်လၢသုးက့ဃုဒုး တကဲထီၣ်နီတရ့ၣ်ဘၣ်. တၢ်သုးက့ဃုတဃုတၢ်ထီၣ်ဆံးထီၣ်ဒ့ဒီး မၤသကိးတၢ်ပာ်ဖှိၣ်မၤသကိးတၢ်ဒီးဝံၤလီၤ. နကျဲနလဲၤ ယကျဲယလဲၤ နမၤသကိးယမၤသကိး, နာ်က့န့ၣ် သုးက့ဃုန့ၣ် အတၢ်ကူၣ်ဒုးအိၣ်ယၢၤ, မ့ၢ်ကူၣ်ဝဲဒ်လဲၣ်ဒုးပဒွးတဘၣ်ဘၣ်. မ့မ့ၢ်လၢသုးရ့ၣ်17ဒုး ဂုၢ်ကၠီၣ် number one, သုးရ့ၣ်16န့ၣ် ယပလၢၢ်ဘၣ်အီၤတမုာ်အါဘၣ်. သ့ၣ်ညါ, သုးရ့ၣ်18ဒုး ယတနၢ်ပၢၢ်တၢ်အိၣ်သးဘၣ်. မ့မ့ၢ်သုးရ့ၣ်ဃု number one, အဝဲန့ၣ် သုးရ့ၣ်အိၣ်ဖဲမ့ၢ် number one ဝဲဒီး သုးရ့ၣ်တကယၤသၢ number one, သုးရ့ၣ်ဃု number one နီၤ သုးရ့ၣ်17 number one, မ့ၢ်သုးရ့ၣ်18 နတမၤၡိးဝဲဘၣ်, သုးရ့ၣ်16 တမၤၡိးဝဲယဂီၢ်ဘၣ်. နာ်က့ သီၣ်ထီၣ်သီၣ်လီၤဒုး မၤသးဒ်သိးဒီးယအီၣ်ဘၣ် တၢ်ဒိးတၢ်လၣ်န့ၣ် မၤသး တမိၣ်သး လိၤကဲၣ်ဆိးဒိၣ်ဒိၣ်ဘၣ်, တဘၣ်နီတမံၤဘၣ်. ဝဲဒုးပတဲဒၣ်ရှဲရှဲလီၤ. မၤဝဲတဂ့ၤဒီးပတမၤသုဘၣ်. သုမ့ၢ်မၤဝဲဒုးပကမၤသု, အိၣ်တၢ်န့ၣ်လီၤ. သုမ့ၢ်မၤဝဲသုပှၤတအိၣ်လၢၤဘၣ်. သုပှၤကဲထီၣ် KTLA ခဲလၢာ်လီၤ. အဃိန့ၣ် ယအဲၣ်ဒိးတဲ ဃုဘၣ် ယဖိယလံၤ သုးမုၢ်သံၣ်ဘိသ့ၣ်တဖၣ် ဒီးယပှၤကလုာ်ပှၤကမျၢၢ် လၢထံချၢကီၢ်ချၢထံလီၢ်ကီၢ်ပူၤခဲလၢာ်, တဟါညါအံၤန့ၣ် လၢတၢ်ဂ့ၢ်ဝဲန့ၣ်လီၤ. မ်တၢ်ထံတၢ်တီကစၢ်ယွၤကအိၣ်ဒီး ယပှၤကလုာ်ကိးဆၢကိးကတီၢ်ဒဲး, တုၤပမၤနၢၤတၢ် တုၤပန့ၢ်က့ၤတၢ်သဘျ့တစု ခါဆူညါပကန့ၢ်တၢ်သဘျ့ 2025 26 သုကန့ၢ်ဘၣ် တၢ်သဘျ့ သုသမၢအီၤလီၢ်တအိၣ်ဘၣ်. အဃိန့ၣ် တဲသုရှဲရှဲလီၤ. အဃိန့ၣ် ပှၤသးပှၢ်တဲဝဲပှၤလၢအကမၤနၢၤက့ၤတၢ်န့ၣ် တမ့ၢ်ပှၤအါဘၣ်, မ့ၢ်ဒၣ်ပှၤစှၤလီၤ. ဘၣ်ဆၣ်သနာ်မၤနၢၤတၢ်. အဃိန့ၣ် ကျဲန့ၣ်ဒ်ယံာ်ဒ်အီၤဟိထီၣ်သးလီၤ. ဘၣ်ကိၢ်ဘၣ်နီၤ. အဃိန့ၣ် အခဲဒုး တနီၤနီၤဒုးဒီး ကကၠီၣ်ထံသးဒုးကအိၣ်ဒံးမး, ကသးဒီးသုးက့တၢ သုးက့ယဲၢ် သုးက့ခံ သုးက့သၢတရၢန့ၣ်ဒုး ကကၠီၣ်ထံသး ကအိၣ်လီၤ. သုးက့ကိးဘ့ၣ်ဒဲးလီၤမးနီၤ, ခဲန့ၣ်ပှၤကၠီၣ်ထံသး တၢ်ထီဘိန့ၣ်ယတဲလီၤ, တၢ်တဲဝဲန့ၣ် ယတဲလၢ2015န့ၣ်လံ တၢ်ဟးဂီၤဝဲအံၤ ကီၢ်သူလ့ၤဒီဘ့ၣ်တၢ်ဟးဂီၤ, ပယီၤမၤတၢ်တဆဲးခိၣ်သုံးချက်ပြ, ထီဘိန့ၣ် တၢ်ကတိၤဖျၢၣ်န့ၣ်တဲလီၤ, ဒီးထံၣ်တဲာ်သၢကု တနီၤန့ၣ် ကဒုးတၢ် ကတြီဆၢဒုၣ်ဒါ, တနီၤန့ၣ် ကသးလၢာ်တၢ်, ကသးလၢာ်တၢ်ပၢၢ်ဆၢဒီးက့ၤအိၣ်လၢက့ၤလၢဟံၣ်, တနီၤန့ၣ် ကပိာ်ဒုၣ်ဒါခံ လီၤတံၢ်လီၤ, ရှဲလီၤ, အခဲအံၤန့ၣ်ဖျါလီၤ, အဃိန့ၣ်ပှၤလၢ ဃ့ၢ်တပူၤလဲၤတပူၤဟးတပူၤလၢၤဘၣ်ဒီးကဘၣ်ပိာ်ဒုၣ်ဒါခံလီၤ, အအံၤ ကသိးပှၤမံၤဖျါထီၣ်အံၤ မၤဘူးအဝဲပတူၢ်လိာ်တဘူး အဝဲသ့ၣ် ပတူၢ်လိာ်တဘူၣ်ဘၣ်လီၤဒီး အဝဲသ့ၣ်ကဘၣ်လဲၤပီဒီးမ့ၢ်အီၤလဲၣ်, ဒီးမ့ၢ်လဲၤဒီးမ့ၢ်အီၤလဲၤဒီးလဲၤ အဝဲပတမၤၡိးဘၣ် လဲၤဂီၢ် ဝံၤလီၤ, တၢ်မၤသံမၤဝီလိာ်သးကဒဲကဒဲမၤနၢၤဘၣ်, အဲၣ်ဒိးတဲယၤန့ၣ် လဲၤဂီၢ် လ့ထံၣ်က့ၤလီၤနံၤညါ တၢ်မၤငါဒီဘ့ၣ်န့ၣ် တၢ်မၤငါတအံၣ်တၢ်မၤငါဒီး လၢဖးပူၣ်တုၤလၢ အဝဲကၠီဒုးလၢဘၣ်အံၤ လၢဃိလီၤကျိအနံၤလၢဘၣ်အံၤန့ၣ် က့ၤဆူ ဝဲကၠီဒုးန့ၣ် လၢဒီး သုးက့တၢသုးက့ခံ လၢဖးပူၣ်တၢ်ပၢမတၤ အဃိန့ၣ် ဖုဘိမြ အိၣ်တီၢ်က့ၤဒီးပှၤဃိးဆံ ခွံဆံတကယၤ တကယၤတဂၤဒီး ဒီးပမူတီလးမတၤရ့ၣ် ပၢဆှၢရဲၣ်ကျဲၤဝဲထီထီၣ်က့ၤဝဲဒၣ် ကီၢ်သူလ့ၤ အိၣ်ဂၢၢ်တုၤလၢ အနံၣ် 60 ဘျဲၣ်မးက့ၤလီၤပှီၤကဒါ အခဲအံၤဒုး ပတၢ်ဂ့ၢ်ကီတအိၣ်ဘၣ်. ကီၢ်သူလ့ၤနံၣ်60 ဘျဲၣ်က့ၤလီၤပှီၤကဒါက့ၤဖဲ ကိၤဝဲဒုး တၢ်ဂ့ၢ်ကီတအိၣ်ဘၣ်. ခဲဒီး social media တၢ်ဆၢကတီၢ်ကိၤပယၤ အဃိန့ၣ် တၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီပယၤ free လီၤ တၢ်ဂ့ၢ်ကီတအိၣ်ဘၣ်နီၤ. ယဲလီၤနီၤ တဲသကိးတၢ်ဒီးသုဒုး ပှၤဟဲယဖိယလံၤလၢဟဲနုာ်လီၤကွၢ်တၢ်သ့ၣ်တဖၣ် မ်တၢ်ကစၢ်ယွၤကဆိၣ်ဂ့ၤသုကိးဂၤဒဲးနီၤ တၢ်ဘျုးဒိၣ်မး သုဟဲနုာ်လီၤအါပ့ၤဒၣ်အံၤ တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး.